ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်တဟါညါအံၤ ယဟံးန့ၢ်တၢ်ကစီၣ်လၢ Taiwan News ဆိအတၢ်ကစီၣ်တခါန့ၣ် အဝဲကွဲးလီၤဝဲဒၣ်တၢ်ကွဲးခိၣ်တီတဲဝဲဒၣ် เมียจับได้ผัวมีกิ๊ก เลยรวมหัวกับชายคนสนิท ลอบวางระเบิดรถเก๋งกิ๊กผัวสี่ลูก เตชะบุญระเบิดทำงานลูกเดียว รอดตายหวุดหวิด အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢမါတဂၤသ့ၣ်ညါချုးဝဲဒၣ်လၢ အဝၤန့ၣ် အိၣ်ဒီးပှၤပိာ်မုၣ်လၢအသီ အခီပညီတလီၤဖးဘၣ်မး ယိၤကိးဝဲဒၣ်လၢ กิ๊ก အဃိသတးဒီးန့ၣ်ဒီး မါတဂၤန့ၣ် ကူၣ်ထီၣ်ဝဲဒၣ်လၢ ကကူၣ်သံဝဲဒၣ်အဝၤအတၢ်ပိာ်မုၣ်လၢအသီတဂၤန့ၣ် လဲၤပာ်လီၤဝဲဒၣ်မ့ၣ်ပိၢ်လၢအမီတကါဟုဖၢဖီလာ်လွံၢ်ဖျၢၣ်တဲဝဲ, ကိးညါတဲဝဲ မ့ၣ်ပိၢ်လွံၢ်ဖျၢၣ်န့ၣ် အတၢ်ပိၢ်ထီၣ်တဖျၢၣ်လီၤ. အဃိသတးဒီး အဝၤအတၢ်ပိာ်မုၣ်န့ၣ် တတုၤလၢတၢ်သံတၢ်ပှၢ်ဘၣ်န့ၣ်လီၤ. တၢ်ကစီၣ်တခါအံၤ Taiwan News ဆိကွဲးလီၤဝဲဒၣ်ဖဲတနံၤညါအံၤလီၤ. ဖဲ 25 2 2026 ကွဲးဝဲဒၣ်ဆူမဲာ်ညါ တဲဝဲဒၣ်တနံၤညါအံၤ ဖဲမုၢ်ဃ့ၢ်လီၤ 2 နၣ်ရံၣ်ဖဲအပူၤကွံာ်အံၤလီၤ. ပၢၤကီၢ်လၢတၢ်လီၢ်န့ၣ်လၢ ชลบุรี အဝဲဒၣ် ဒိးန့ၢ်ဘၣ်ဝဲဒၣ်တၢ်ကစီၣ် တဲဝံသးစူၤ ပၢၤကီၢ်ပှၤဘၣ်မူဘၣ်ဒါန့ၣ်ဒီး အဝဲပာ်ဖျါထီၣ်ဝဲဒၣ်ကကဲခီ ဖီၣ်ဝဲဒၣ်ပှၤခဲလၢာ်န့ၣ်သၢဂၤ, တိခိၣ်တဂၤန့ၣ် အမံၤလၢ นางสาวกุสุมา အသးအိၣ် 38 နံၣ်, ခံဂၤတဂၤအမံၤလၢ สมคิด သးအိၣ် 34 နံၣ်, ဒီးသၢဂၤတဂၤန့ၣ် အမံၤလၢ ธินวัฒน์ အသးအိၣ်ဝဲဒၣ် 34 နံၣ်, တဲဝဲဒၣ်ပှၤသၢဂၤအံၤန့ၣ်ဒီး အနီၢ်ကီၢ်န့ၣ် ชลบุรี စံၣ်ညီၣ်ကွီၢ်ထုးထီၣ်လံာ်ဖီၣ်လၢမဟိတနံၣ်လံ ခီဖျိလၢအဝဲပာ်လီၤဝဲဒၣ်မ့ၣ်ပိၢ်လၢပှၤကါဟုဖၢဖီလာ်န့ၣ် ပှၤလူၤဖီၣ်တချုးဘၣ်, ပှၤဖီၣ်ချုးဖဲတၢ်တနံၤညါအံၤလီၤ. ဖဲ 25 သီလါ February အံၤန့ၣ်လီၤ. တၢ်ကမၣ်န့ၣ်ဒီး တဲဝဲဒၣ်လၢ พยายามฆ่าผู้อื่นโดยไตร่ตรองไว้ก่อน တၢ်ကမၣ်န့ၣ် အခီဖျိလၢတဲဝဲ ကူၣ်သံပှၤဂၤလၢအိၣ်ဒီးတၢ်ရဲၣ်တၢ်ကျဲၤလီၤ ဝံၤဘျီန့ၣ်ဒီး အိၣ်ဒီးမ့ၣ်ပိၢ်လၢမၤပိၢ်ထီၣ်တၢ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ကကအံၤ တဲဝဲဒၣ်ပှၤပိာ်မုၣ်လၢပှၤလဲၤပာ်လီၤကါလၢအဖီလာ်တဂၤန့ၣ်ဒီး တကိးဝဲဒၣ်အမံၤနီၢ်ကီၢ်ဘၣ် ကိးဝဲဒၣ်လၢ นางสาวเอม အသးအိၣ်ဝဲဒၣ် 29 နံၣ်, တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးလၢလါ December 24 သီ 2025 လၢအပူၤကွံာ်လံ, ဖဲကျဲမုၢ်ခိၣ်ကိးဝဲဒၣ် ถนนดอนหัวล่อ สัตตพงศ์ จังหวัดชลบุรี လၢကျဲဖဲန့ၣ်န့ၣ်, ဖဲန့ၣ်န့ၣ်ဒီး တဲဝဲဒၣ်လၢ เจ้าหน้าที่สามารถติดตามจับกุมได้ครบ တဲဝဲဒၣ်ပှၤသၢဂၤအံၤန့ၣ်မး လဲၤပာ်လီၤဝဲဒၣ်မ့ၣ်ပိၢ်လၢ นางสาวเอม တဂၤအံၤန့ၣ် အကါဖီလာ်, အဃိန့ၣ်ဒီး တၢ်တနံၤညါအံၤ ပၢၤကီၢ်ဖီၣ်ဝဲဒၣ်ပှၤသၢဂၤန့ၣ် ချုးဝဲဒၣ်ခဲလၢာ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် အဝဲတဲဝဲဒၣ်ကကအံၤ တဲဝဲတၢ်ပိာ်မုၣ်လၢအမံၤလၢ เอม တဂၤန့ၣ်ဒီး အဝဲဒိးဝဲဒၣ်မီတကါ Toyota Altis တဘ့ၣ်တခိၣ်, ဝံၤဘျီန့ၣ်ဒီး ဖဲနီၣ်ဝဲဒၣ်အခါန့ၣ်ဒီး ဖဲလါ December မဟိတနံၣ်န့ၣ်မး တၢ်ပိၢ်ထီၣ်လၢအမီတကါဖီလာ်ဝံၤဘျီန့ၣ်ဒီး အဝဲဖုးသံပျီၢ်ဂီၤဘၣ်မၤအသးန့ၣ်, အဃိသတးဒီးန့ၣ်ဒီး တုၤမ့ၢ်လၢ ပှၤဘၣ်မူဘၣ်ဒါသ့ၣ်တဖၣ်လဲၤသမံသမိးဝဲဒၣ်ဝံၤဘျီန့ၣ်ဒီး သ့ၣ်ညါဘၣ်ဝဲဒၣ်လၢကါဖီလာ်န့ၣ် ပှၤလဲၤပာ်လီၤဃာ်ဝဲဒၣ်မ့ၣ်ပိၢ်န့ၣ်လွံၢ်ဖျၢၣ်, လွံၢ်ဖျၢၣ်န့ၣ်ဒီး အတၢ်ပိၢ်ထီၣ်တဖျၢၣ်လီၤ. အိၣ်တ့ၢ်ဒံးသၢဖျၢၣ်န့ၣ် တပိၢ်ထီၣ်ဘၣ်. အဝဲလဲၤပာ်လီၤဝဲဒၣ်ဘူးဘူးဝဲဒၣ်ဒီးအသိပိန့ၣ်လီၤ. တီၢ်ပာ်ဝဲဒၣ်လၢတၢ်လွံၢ်ဖျၢၣ်န့ၣ် မ့ၢ်ပိၢ်ထီၣ်တဘျီဃီန့ၣ်ဒီး အသိပိန့ၣ် ကသဲၣ်ဖး, ဝံၤဘျီန့ၣ်ဒီး ကါန့ၣ်ကကဲၤထီၣ် ကကန့ၣ်မး. အဃိသတးဒီး ခီဖျိလၢအတၢ်ပိၢ်ထီၣ်တဖျၢၣ်န့ၣ် အသဟီၣ်တဆူၣ်တဝါဘၣ်. အဃိန့ၣ်ဒီး အသိပိန့ၣ်တဖျိဘၣ် ဒီးကါန့ၣ်တကဲၤထီၣ်ဘၣ်န့ၣ်လီၤ. တုၤမ့ၢ်လၢတၢ်ဂ့ၢ်တၢ်ကျိၤတခါပၢၢ်ထီၣ်ဘျီန့ၣ်ဒီး ပှၤဘၣ်မူဘၣ်ဒါဒီးဘၣ်လူၤဃိထံဝဲဒၣ် တၢ်ဂ့ၢ်တၢ်ကျိၤန့ၣ် သ့ၣ်ညါဘၣ်ဝဲဒၣ်လၢ မ့ၣ်ပိၢ်သ့ၣ်တဖၣ်န့ၣ်ဒီး ဘၣ်တၢ် control ဝဲဒၣ်လၢ remote, လၢ remote ဒီး နီၢ်ကီၢ်န့ၣ် ကဘၣ်မၤတၢ်တဘျီဃီခဲလၢာ်လွံၢ်ဖျၢၣ်လၢာ်မး. မ့ၢ်မၤ မ့ၢ်ပိၢ်ထီၣ်တဘျီဃီလွံၢ်ဖျၢၣ်လၢာ်န့ၣ် တဲဝဲဒၣ်အသဟီၣ်န့ၣ် ကဖးဆူၣ်ညါ ကကဲထီၣ်ဝဲဒၣ်မ့ၣ်ပိၢ်ဘျီန့ၣ်ဒီး ကဒုးကဲၤထီၣ်ဝဲဒၣ်မ့ၣ်အူ လၢကျဲမုၢ်ခိၣ်, ဒီးကါန့ၣ်ဒီး ကကဲၤထီၣ်ဝဲဒၣ်သ့ အပတီၢ်တုၤလၢပှၤလၢ အအိၣ်လၢတၢ်ကပိာ်တၢ်ကပၤန့ၣ်ဒီး ကကဲထီၣ်တၢ်ဘၣ်ဒိဘၣ်ထံးသ့ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒီး ပှၤဘၣ်မူဘၣ်ဒါသ့ၣ်တဖၣ် သ့ၣ်ညါဘၣ်ဝဲဒၣ်မ့ၣ်ပိၢ်ဂ့ၢ်ကျိၤဘျီန့ၣ် လူၤဃုဖီၣ်ဝဲဒၣ် ပှၤလၢအရဲၣ်လီၤကျဲၤလီၤတၢ်တဘျီညါအံၤန့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးက့ၤဝဲဒၣ် တုၤမ့ၢ်လၢပှၤဖီၣ်ဝဲဒၣ်အချုးဘျီန့ၣ်ဒီး သ့ၣ်ညါဘၣ်ဝဲဒၣ်တၢ်ပိာ်မုၣ်တဂၤဃီလၢအမံၤလၢ ကီၢ်စမါ တဂၤန့ၣ် မ့ၢ်ပှၤလၢအရဲၣ်လီၤကျဲၤလီၤတၢ်လီၤ. အဝဲဒၣ်တဲဝဲသးသးတမုာ်သးဝးဘၣ်, ဟဲသးခီဖျိလၢသးဝးန့ၣ် အတၢ်လဲၤကွၢ်ဂ့ၤဒီးတၢ်ပိာ်မုၣ်အမံၤလၢအ့တဂၤန့ၣ် တဲဝဲ, အဃိန့ၣ်ဒီးသးလဲၤတၢၣ်ပီၣ်လိာ်သးဒီး ပှၤမံၤလၢထံနဝါတဂၤ ဝံၤဘျီန့ၣ်ဒီး မၢဝဲဒၣ် ပှၤသ့ၣ်တဖၣ်န့ၣ် ရဲၣ်လီၤကျဲၤလီၤ တ့ထီၣ်မ့ၣ်ပိၢ် တ့ထီၣ်လၢကစၢ်လီၤ. ဒ်သိးဒီးကူၣ်သံဝဲဒၣ်အ့ တၢ်ပိာ်မုၣ်တဂၤန့ၣ်လီၤ. ဝံၤဘျီန့ၣ်ဒီး အဝဲဒၣ်မၢလီၤဝဲဒၣ်ပှၤလၢအဂၤတဂၤမံၤလၢစီၤခံတဂၤလၢပှၤဖီၣ်ချုးအကျါတဂၤန့ၣ်လီၤ. လဲၤမၤလိသ့ကွၢ်နသး ပှၤထီထီၣ်မ့ၣ်ပိၢ်လၢ YouTube ပူၤထံၣ်တဲဝဲဒၣ် အဝဲဒၣ်လဲၤမၤလိသ့အသးသ့ကီးက့ၤနၤ ပှၤသိၣ်လိဝဲဒၣ်အိၣ်က့ၤနၤဒီး တၢ်ကဲန့ၣ်မ့ၢ်တဃုပၠးနီတခီၣ်ဘၣ်. အဝဲဒၣ်မၤလိသ့ထီၣ်သးဝံၤဘျီန့ၣ်ဒီး ကွၢ်ဝဲဒၣ်လၢတၢ်ပိာ်မုၣ်တဂၤမဲာ်ကလံၣ်ဘျီန့ၣ် အဝဲလဲၤထီလီၤဃာ်ဝဲဒၣ်မ့ၣ်ပိၢ်ဝံၤဘျီန့ၣ်ဒီး ဆွံလီၤဃာ်ဝဲဒၣ်ဒီး GPS သ့ၣ်ညါဝဲဒၣ်မး တၢ်ပိာ်မုၣ်အ့တဂၤန့ၣ် ကလဲၤဖဲလဲၣ်ကလဲၤဖဲလဲၣ် ကကန့ၣ်န့ၣ် အဃိသတးဒီးန့ၣ်ဒီး ဖဲတၢ်တနံၤန့ၣ် အဝဲလဲၤတရီးဝဲဒၣ်တၢ်ပိာ်မုၣ်လၢအမံၤလၢအ့တဂၤန့ၣ် အခိၣ် သ့ၣ်တၢ်လဲၤထီလီၤဝဲဒၣ်မ့ၣ်ပိၢ်ဝံၤလံ လၢကါဖလးန့ၣ် ဝံၤဘျီန့ၣ်ဒီး အိၣ်ဝဲဒၣ်တဘူးတယံၤန့ၣ်ဒီး ဆီၣ်လီၤဝဲဒၣ်အ remote န့ၣ် အတၢ်ပိၢ်ထီၣ်ဒီး အပိၢ်ထီၣ်တဖျၢၣ်ကး အဃိသတးဒီးန့ၣ်ဒီး ပကတဲတ့ၢ်မးလၢတၢ်ဘၣ်ဒိဘၣ်ထံးတၢ်သံတၢ်ပှၢ်တအိၣ်ဘၣ်. တုၤမ့ၢ်လၢဆီၣ်လီၤ remote လၢတၢ်ပိၢ်ထီၣ်ဘျီ အဝဲစံးဝဲဒၣ်န့ၣ် လၢခံဘျီန့ၣ်ဒီး ပှၤဖီၣ်ချုးဘျီဒီး အဝဲအၢၣ်လီၤဝဲဒၣ်အတၢ်ကမၣ် ခဲလၢာ်ခဲဆ့ အဃိသတးဒီးန့ၣ်ဒီး ပှၤဖီၣ်အသုဝဲသ့ၣ်တဖၣ် ဒ်သိးဒီးပှၤကဟ့ၣ်အီၤ တၢ်ကမၣ်ဆူမဲာ်ညါတပတီၢ်ကဒီးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်န့ၣ်လီၤ. အဃိန့ၣ်ဒီး ပှၤလၢအိၣ်ဒီးအမါလံသ့ၣ်တဖၣ်မး သုမ့ၢ်ကွၢ်ကးပိာ်မုၣ်ပိာ်မၢၤလၢအသီန့ၣ်ဒီး သုဘၣ်ကွၢ် သုမါအတၢ်အိၣ်သးယံၤအီၤ, ဖိမါတနီၤန့ၣ် ဒ်တတဲဆၢတၢ်ဘၣ်, ဖိမါတနီၤကူၣ်ထီၣ်ဖးလီၤနၤတုၤလၢတၢ်သံတၢ်ပှၢ်သ့, အဃိသတးဒီးန့ၣ်ဒီး ဘၣ်ပလီၢ်သးတစဲးဖိ, အဝဲန့ၣ်ဆိကမိၣ်ဒၣ် မ့ၢ်ကဲထီၣ်ဘၣ်ဖုးလွံၢ်ဖျၢၣ်လၢာ်ဒုး မ့ၢ်နတၢ် 29 နံၣ်တဂၤ အ့တဂၤ ကဘၣ်သံတ့ၢ်လၢကါပူၤ, တိာ်ပာ်ဝဲဒၣ်လၢကမၤသံဝဲတီတီမ့ၢ်လီၤ. ဘၣ်ဆၣ်နာ်က့ဒီးန့ၣ်ဒီး ပှၤကညီတဲဝဲဒၣ်လၢတၢ်ဘူၣ်တၢ်တီၢ်ဂ့ၤဒံး ပူၤဖျဲးမးဒီးတၢ်သံတၢ်ပှၢ် ပသၢသၣ်တလီကလးန့ၣ်လီၤ. ဒီးမၤကွၢ်မၤကွၢ်စ့ဖိအိၣ်မးအိၣ်လံဒီး ကီၣ်ကးက့ပှၤလၢအသီတဂ့ၤ, တမ့ၢ်တၢ်ဂ့ၤတမ့ၢ်တၢ်ဝါဘၣ် တၢ်လၢတၢ်အဲၣ်ဘၢ လီၤသးမ့ၢ်န့ၣ် အဃိသတးဒီးန့ၣ်ဒီး ကဲထီၣ်က့ၤဝဲဒၣ်တၢ်ဒိတၢ်တဲာ်တၢ်ဟ့ၣ်ပလီၢ်တခါ ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.